ဘၣ်ဝဲ တၢ် homeless man, homeless man မ့ၢ်ခိးယၤတနၤညါ မံဘၣ်ဘၣ်နဟူဧါ. Hello. ဟါလၢအဂ့ၤကိးဂၤဒဲး. နကတဲတၢ်ဂ့ၢ်တၢ်ကျိၤ ယကတဲဘၣ်ဃးဒီးတၢ်ဒုးတၢ်ယၤတၢ်ဂ့ၢ်တၢ်ကျိၤလၢတၢ်မဲာ်ညါသ့ၣ်တဖၣ်တၢ်အိၣ်သးမ့ၢ်နီၤ. ပှၤကတဲဒီးလၢ တဲဟးဂီၤတၢ်ဒီးလီၤ. ရှဲလိုက်တာ ပနိတယၤ အမ ဗမာလိုပြော မပြောပါဘူး။ ငါ ကျမ ကရင်ရှင့် ဗမာမဟုတ်ဘူး။ လိုအပ်တဲ့အချိန်မှ ကျမသုံးတာနော်။ မလိုအပ်တဲ့အချိန်ဆိုရင် ဗမာကတော့ ကျမလုံးဝမသုံးဘူးရှင့်။ ကိုယ့်ဘာသာစကားကိုပဲ ကိုယ်လေးစားတယ်။ ကိုယ့်ဘာသာစကားကိုပဲ ကိုယ်ကြိုက်တယ်။ ကိုယ့်ဘာသာစကားကိုပဲ ကိုယ်သုံးချင်တယ်နော်။ Social media specialist. Grammarly saves me hours. Good morning. Thank you ပါရှင့်။ Thank you ပါ။ Good morning. ဂီၤဟါလၢအဂ့ၤ နံၤလၢအဂ့ၤ ကိးဂၤဒဲး စကဲမူဟဲဒၣ်တနံၤညါအံၤန့ၣ် ယကတဲတဘၣ်ဃးဒီးလၢတၢ်ဂ့ၢ်တၢ်ကျိၤတထံၣ်ခံထံၣ်မ့ၢ်နီၤ, ဒီးပကလဲၤ ကျေးဇူးပါ တောင်းပန်ပါတယ်ရှင်နော် တောင်းပန်ပါတယ်။ လိုအပ်တဲ့အချိန်ဆိုရင် ကျမပြောမယ်၊ မလိုအပ်တဲ့အချိန်ဆိုရင်တော့ ကျမမပြောပါဘူးရှင်။ ကရင်သတင်းဆိုတော့ ကရင်နားလည်အောင် ကိုယ်ကြိုးစားပြောရမှာပေါ့နော်။ အဝဲဒၣ်ခဲခဲန့ၣ် ဒီပုၢ်ဝဲၢ်သ့ၣ်နီၤ ထံဖိကီၢ်ဖိနီၤ, ခဲခဲအံၤန့ၣ် ပပှၤကညီသုး ပပှၤကညီသုးမုၢ်ဒိၣ် ပပှၤကညီသုးမုၢ်ဒိၣ်သ့ၣ်တဖၣ်န့ၣ် လၢအထီၣ်န့ၢ်ပာ်ဝဲဒၣ် စခါ လၢသုးက့တၢမ့ၢ်ဂ့ၤ သုးက့သၢမ့ၢ်ဂ့ၤနီၤ, စခါလၢသုးက့ဃုမ့ၢ်ဂ့ၤ ဟုတ်တာပေါ့. ပဝဲဒၣ်ပကဲပှၤကညီ ပကဘၣ်တဲဆိပှၤကညီလီၤ. ပယီၤန့ၣ် ပမ့ၢ်လိၣ်ဘၣ်ဆၢကတီၢ်ဘၣ်ပကတဲလီၤမ့ၢ်နီၤ, ပတလဲၤပာ်လၢဖးတမး ဖးတမးအဝဲဒၣ် language အဝဲဒၣ် ဘာသာစကားထဲမှာ ငါတို့ကရင်ပဲ အဃိသတးန့ၣ် ယအဲၣ်ဒိးဟဲတဲဒၣ်ဘၣ်ဃးဒီးလၢ KIC တၢ်ကစီၣ်မ့ၢ်နီၤ, ယအဲၣ်ဒိးတဲသးထံဖိကီၢ်ဖိကမျၢၢ်ဒီဒူၣ်ဒီထၢ, အမ့ၢ်ပပှၤကလုာ်န့ၣ် အဝဲဘၣ်ကီဘၣ်ခဲဒီဒူၣ်, ပပှၤသုးမုၢ်သံၣ်ဘိနာ်က့န့ၣ် အဘၣ်ကီဘၣ်ခဲဒီဒူၣ် ယတူၢ်လိာ်လီၤ. ပှၤသုးမုၢ်သံၣ်ဘိဘၣ်ကီဘၣ်ခဲအကျါန့ၣ် ခီဖျိလၢခိၣ်နၢ်သ့ၣ်တဖၣ်တကျိာ်တကျါဘၣ်လီၤ. သုကတဲအီၤလၢယတဲဆါခိၣ်နၢ်ဒီးလီၤ. သုကတဲအီၤလၢယတဲဆါခိၣ်နၢ်လီၤ. ဘၣ်ဆၣ်သနာ်က့ သုမ့ၢ်လဲၤထံၣ်ဘၣ်လၢပှၤသုးမုၢ်သံၣ်ဘိသ့ၣ်တဖၣ်ဒုးအါလၢတၢ်မဲာ်ညါ, အဘၣ်သံလၢတၢ်ဂ့ၢ်ဒ်လဲၣ် သုမ့ၢ်သ့ၣ်ညါဘၣ်ဖုးန့ၣ်, နသုသးကဘၣ်ဒိ သုကအီသံလီၤသုသးဒံးတနီၤနီၤန့ၣ်, တနီၤနီၤန့ၣ်အီၤန့ၣ် တအီသံလီၤသးဘၣ်နာ်က့န့ၣ် ဆိကမိၣ် သုကဘၣ်ဆိကမိၣ်ဝဲဒၣ်တၢ်ကီတၢ်ခဲလၢပှၤသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ် ဘၣ်လဲၤခီဖျိဝဲဒၣ်န့ၣ် နသုဆိကမိၣ်တလၢာ်ဘၣ်မ့ၢ်နီၤ. ယအဲၣ်ဒိးတဲသုန့ၣ် တမ့ၢ်လၢစကဲမူန့ၣ် တမ့ၢ်လၢဟဲတဲဖျဲးတၢ်ဘၣ်, ယအဲၣ်ယပှၤကလုာ်, ယအဲၣ်ကီၢ်သူလ့ၤ, ယအဲၣ်ဒၣ်ယပှၤကညီဖိလၢအဒုးအါလၢထံလီၢ်ကီၢ်ပူၤ, ယအဲၣ်ဒၣ်ယပှၤကညီဖိလၢကဒိးကအိၣ်ဒီးတၢ်သဘျ့သ့ၣ်တဖၣ်အဃိသတးန့ၣ် ယမၤလီၤဆၣ်မဲာ်ယသးဒီးယတဲတၢ်လီၤ. ဘၣ်မနုၤအဃိသတးလၢယတဲတၢ်လဲၣ်န့ၣ် ယအိၣ်ဒီးယတၢ်ပညိၣ်, တၢ်မနုၤလၢယတၢ်ပညိၣ်လဲၣ်. ဝဲဒၣ်ပပှၤကညီဖိန့ၣ် အိၣ်လၢပယီၤသုးမီၤစိရိၤ အတၢ်ပၢတၢ်ပြးအဖီလာ်, ဒီးယတဲဘၣ်တၢ်စ့ၢ်ကီးလၢပှၤသုးဖိလၢအိၣ်လၢတၢ်မဲာ်ညါ စှၤဒံစှၤဂၤ, ဒီးခိၣ်နၢ်လၢတုၤပတီၢ်လၢသုးရ့ၣ်ခိၣ်ဒၣ်လဲာ်, ပမ့ၢ်သံကွၢ်အီၤလၢနသုဒုးအါန့ၣ် သုဒုးန့ၢ်တၢ်လၢမတၤတဂၤအဂီၢ်လဲၣ်န့ၣ် ပှၤသုးဖိသ့ၣ်တဖၣ်န့ၣ် တဲဝဲဒ်လဲၣ်န့ၣ်, တဲဝဲဒၣ်လၢ ပဒုးန့ၢ်ပထံပကီၢ်နီၤ, တဂၤမးတအါထီၣ်အကီၢ်ပူၤလၢ ပကဒုးန့ၢ်ဝဲဒၣ် အဝဲ federal democracy ဘၣ်. အဃိန့ၣ် ခဲခဲအံၤန့ၣ် ပဝဲဒၣ်ပဝဲပှၤကညီခိၣ်နၢ်သ့ၣ်တဖၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဟးဒီးဟးတီဆါဝဲဒၣ်အ federal democracy လၢထံချၢကီၢ်ချၢ, ဒီးလၢကမျၢၢ်မဲာ်ညါ, ဘၣ်ဆၣ်နာ်က့မ့ၢ်လၢ သုးမုၢ်သံၣ်ဘိတကပၤန့ၣ် အလံၣ်ဝဲအလီဝဲဒၣ်လၢ ပကဒုးန့ၢ်က့ၤပထံပကီၢ်တၢ်သဘျ့ ပကသူၣ်ထီၣ်က့ၤပတၢ်သဘျ့ တၢ်တခါန့ၣ်န့ၣ် ဖးဆါညါနီၤ. ဒီပုၢ်ဝဲၢ်သ့ၣ် သုက့ၤကနၣ် သုက့ၤဆိကမိၣ်ကဒါစါ, ပှၤသုးဖိလၢဟ့ၣ်လီၤသးလၢတၢ်မဲာ်ညါန့ၣ် ဟ့ၣ်လီၤသးလၢအသးသမူ, ဟ့ၣ်လီၤသးလၢအသးသမူ ဟ့ၣ်လီၤသးလၢပပှဲၤလၢတၢ်ဒုးတၢ်ယၤ ဟ့ၣ်လီၤသးလၢပှဲၤဒ်သိးဒီး အဒံၣ်အဖိလၢ ခံတစိၤကအိၣ်ဘၣ်ကၠိမိၢ်နီၢ် လၢခံတစိၤကအိၣ်ဘၣ်အီဘၣ်ဝဲမိၢ်နီၢ်နီၢ် ကလဲၤဘၣ်မိၢ်နီၢ်နီၢ်အဃိသတးန့ၣ် အဝဲသ့ၣ်ဟ့ၣ်လီၤသး, လၢအဝဲသ့ၣ်ဟ့ၣ်လီၤသးဖီခိၣ်န့ၣ် အဝဲသ့ၣ်တၢ်ပညိၣ်န့ၣ်လၢကသူၣ်ထီၣ်ဝဲဒၣ်အထံအကီၢ် အထံသဘျ့ကီၢ်သဘျ့, အတမ့ၢ်လၢအဝဲကလဲၤမၤဝဲဒၣ်ကီၢ်ပယီၤတၢ်သဘျ့ဘၣ်. ပှၤသုးက့ယဲၢ်သုးဖိန့ၣ် လဲၤသံကွၢ်ဝဲအဂၤ 100, အကစံးဆၢနၤလၢပဒုးန့ၢ်က့ၤပထံပကီၢ်တၢ်သဘျ့လီၤ. အတစံးဆၢနၤလၢပဒုးန့ၢ်ဝဲဒၣ် federal democracy ဘၣ်, ကီၢ်စၢဖှိၣ်ဘၣ်. အဃိန့ၣ် ပခိၣ်ပနၢ်သ့ၣ်တဖၣ်အံၤန့ၣ် ပမ့ၢ်ဘၣ်တဲန့ၣ် အဝဲ အလံၣ်ဝဲဒၣ် ပှၤသုးမုၢ်သံၣ်ဘိ လၢဟ့ၣ်လီၤအသးသမူ, ဒီးလံၣ်ဝဲဒၣ်ကမျၢၢ်လၢတပှၤဆီၣ်ထွဲမၤစၢၤအီၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် of course, they are fighting for ကီၢ်သူလ့ၤ. That's I agree. If you ask them, what are you fighting for? They say we fighting for ကီၢ်သူလ့ၤ. But what is their leader do? Huh? They fight for federal democracy for Burma. အဃိသတးန့ၣ် ပှၤသုးမုၢ်သံၣ်ဘိအခါယူၤဆဲးခီဒုန့ၣ် fighting for ကီၢ်သူလ့ၤ, အခိၣ်အနၢ်ခီဒုန့ၣ် fighting for federal democracy, လၢပယီၤကပၢဝဲသ့ၣ်အဂီၢ်, လၢအကပိာ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အခံ, လၢကနၢဝဲဒၣ်မီၤ အောင်ဆန်းစုကြည် အဝဲဒၣ်အနံၣ်ခီၣ်ထံး, လၢကလဲၤသ့န့ၢ်ဝဲဒၣ်ပယီၤအ့ၣ်သး ပဝဲဒၣ်ပပှၤကညီဖိလၢအဒုးတၢ်လၢဟ့ၣ်လီၤပာ်သးသမူဒ်န့ၣ် တၢ်မိၣ်န့ၢ်သးလီတမ့ၢ်လၢကဘၣ်လဲၤနၢ အောင်ဆန်းစုကြည် အဝဲဒၣ် အနံၣ်, ကဘၣ်လဲၤမၤန့ၢ်ဝဲဒၣ် ကဘၣ်လဲၤသ့န့ၢ်မ့ၢ်အီၤလၢအ့ၣ်သးတမ့ၢ်ဘၣ်. အဃိန့ၣ်လီၤသးကညီၤဒိၣ်မး ဒီပုၢ်ဝဲၢ်သ့ၣ် ဒုးဒၣ်တၢ်မိၣ်န့ၢ်သးလီတမျိုး, တုၤလၢပတဲဒိ, ကဲသိးဒီးသုဆိကမိၣ်လၢ အဝဲဒၣ်ဟီၣ်ကဝီၤအပူၤတခါဘၣ်တခါ သုထံၣ်လၢ KNLA ထုးထီၣ်န့ၢ်ဒၣ်ဖိတဖျၢၣ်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 န့ၣ် အမ့ၢ်ဝဲဒၣ်တၢ်သူၣ်မုာ်သးမုာ်တခါလီၤ. ဘၣ်ဆၣ်သနာ်က့န့ၣ် သုတဘၣ်ဆိကမိၣ်လၢတၢ်ဒုးတၢ်ယၤဝဲအံၤန့ၣ် အကဝံၤဒၣ်ဖဲလၢတနံၣ်ခံနံၣ်အတီၢ်ပူၤတဂ့ၤ. အတဝံၤဘၣ်. အဘၣ်မနုၤအဃိသးလဲၣ်, ခိၣ်နၢ်အချင်းချင်းမးန့ၣ် နားလည်မှုမရှိဘူး. ခိၣ်နၢ်အချင်းချင်းမးန့ၣ် နားလည်မှုတအိၣ်ဘၣ်. အအံၤပမ့ၢ်ဘၣ်က့ၤကွၢ်ကဒါက့ၤန့ၣ် သုးက့တၢ သုးက့သၢ, ပယီၤက့ၤထီၣ်န့ၢ်ကဒါက့ၤအ ဗျူဟာကုန်း, ပယီၤက့ၤထီၣ်န့ၢ်ကဒါအစခန်း, KIC တဲလီၤပၠးသုဧါ. KIC ကတဲသုဧါ, KIC တဲလၢ ပယီၤဟဲက့ၤထီၣ်န့ၢ်ကဒါတၢ်လီၢ်တၢ်ကျဲလံ, ပယီၤဟဲက့ၤဂုာ်န့ၢ်ကဒါတၢ်လီၢ်တၢ်ကျဲခီဖျိစၢၤကျိဖးဒိၣ်ဒိၣ်အဃိ, KIC အါထီၣ်ကိာ်ပူၤဧါ. တအါထီၣ်ဘၣ်. တအါထီၣ်ဘၣ်. တအါထီၣ်ဘၣ်အဃိသတးန့ၣ်, ဘၣ်မနုၤအဃိသတးလဲၣ်, အဝဲသ့ၣ်အဲၣ်ဒိးထံၣ်လၢကမျၢၢ်ထံၣ်လၢအဝဲသ့ၣ်မၤနၢၤတၢ်, ဘၣ်ဆၣ်သနာ်က့ မၤနၢၤတၢ်လၢကလံၤကျါ, မၤနၢၤတၢ်လၢတၢ်ဖးဖီလီၤ. တၢ်လီၢ်ခံန့ၣ် အုၣ်သံကျၣ်သံမၤတၢ်တန့ၢ်နီတမံၤမံၤဘၣ်. အဘၣ်လဲၣ်န့ၣ် ခဲခဲန့ၣ် အဝဲသ့ၣ်လိၣ်ဘၣ်ဒၣ်ကမျၢၢ်ဂံၢ်ဘါ, အသးကိၢ်လၢအကမျၢၢ်န့ၣ် ကလဲၤလၢ KTLA ကျါတနီၤ, အသးကိၢ်လၢအကမျၢၢ်န့ၣ် ကလဲၤလၢ BGF တနီၤ, အသးကိၢ်လၢအကမျၢၢ်န့ၣ် ကလဲၤလၢ DKBA တနီၤ, အဃိသတးန့ၣ် အဝဲသ့ၣ်မၠူစွဲဝဲဒၣ် ကမျၢၢ်ထံဖိကီၢ်ဖိလၢတၢ်ဒုးတၢ်ယၤအမဲာ်သၣ်, အဝဲန့ၣ်သု KNU အတၢ်ဖံးတၢ်မၤလၢမုၢ်မဆါတနံၤညါအံၤ, အအံၤသုးက့သၢ ဗျူဟာကုန်း န့ၣ် ကဆီထံကီၢ်ဆၣ်န့ၣ် ပှၤဟဲက့ၤထီၣ်ကဒါန့ၢ်လံ KIC တအါထီၣ်ကိာ်ပူၤဘၣ်. မ့ၢ်အါထီၣ်ကိာ်ပူၤခီဒုဒီး ကမျၢၢ်ထံဖိကီၢ်ဖိကတဲဝဲသ့ၣ်လၢ ထီၣ်ပှၤတၢ်လီၢ်န့ၢ်လံ, ပှၤက့ၤထီၣ်ကဒါန့ၢ်ကဲလီၤ, ဘျီကဒိးန့ၢ်ဒၣ်ဝ့ၢ်ဖးမုၢ်အဃိသတးန့ၣ် ပ့ၤဝဲခုလီၤနထံဧါ. ဒ်သိးဒီးကမျၢၢ်တၢ်ကီတၢ်ခဲဒၣ်လဲာ် အဝဲသ့ၣ်လဲၤသံကွၢ်ဒၣ်လၢ အဝဲဒၣ် လဲၤသံကွၢ်ဒၣ်လၢသဝီပူၤန့ၣ် သုတၢ်ကီတၢ်ခဲအိၣ်မနုၤလဲၣ်, သုဒိးန့ၢ်ဘၣ်တၢ်ဆီၣ်သနံးလၢခိၣ်နၢ်ဖဲလဲၣ် ပယီၤ KNU ခိၣ်နၢ်, ပှၤမ့ၢ်တဲလၢပယီၤန့ၣ် ဟဲက့ၤပာ်ဖျါထီၣ်လၢ social media အဖီခိၣ်, ပှၤမ့ၢ်တဲဖျါထီၣ်လၢ KNU န့ၣ် မၤလီၤမၢ်ဝဲဒၣ်ဖဲလၢတၢ်ဘၢၣ်စၢၤ တဟဲက့ၤတီၣ်ဖျါထီၣ်လၢ social media အဖီခိၣ်နီတမံၤမံၤဘၣ်. အဃိန့ၣ် ခဲကဲ KIC မ့ၢ်လဲၤလီၤလၢ သုးက့ခံဧါ သုးက့သၢဧါ အမတဂၤမးတတဲလၢၤဝဲသ့ၣ်လၢၤဘၣ်. ဘၣ်လဲၣ်န့ၣ် ပှၤတီၣ်ထီၣ်ပှၤတၢ်ကီတၢ်ခဲနာ်က့ လဲၤမၤသးဒ်သိးလၢကလဲၤဃုသ့ၣ်ညါခိၣ်နၢ်တၢ်ဂ့ၢ်တၢ်ကျိၤ, မၤဂ့ၤသးဒ်သိးလၢအိၣ်လၢဝဲၤကျိၤဝဲၤဒ့ အိၣ်ဒီးတၢ်ကရၢကရိအၢ, ပှၤတဒူၣ်န့ၣ်န့ၣ်ကွဲးလီၤဒၣ်, ပအိၣ်ဒီးတၢ်ကရၢကရိခါအံၤ နီၣ်ဂံၢ်ခံတၢ်ကရၢကရိ နီၣ်ဂံၢ်သၢတၢ်ကရၢကရိ နီၣ်ဂံၢ်လွံၢ်တၢ်ကရၢကရိ နီၣ်ဂံၢ်ယဲၢ်တၢ်ကရၢကရိ, ဘၣ်ဆၣ်နာ်က့တၢ်ကရၢကရိလၢ အတမၤစၢၤဝဲဒၣ်ကမျၢၢ်နီတခါခါဘၣ်န့ၣ် အဝဲန့ၣ်န့ၣ်လီၤ စကဲမူကတဲသု အအံၤသုးက့ယဲၢ်နီၤ, လၢမုၢ်ပျီ, ယတအဲၣ်ဒိးတဲခဲလၢာ်ဘၣ်တၢ်ဂ့ၢ်တခါအံၤန့ၣ် ယမ့ၢ်တဲခဲလၢာ်န့ၣ် ပယီၤသုးမီၤစိရိၤမ့ၢ်သ့ၣ်ညါဒီး ပတတဲခဲလၢာ်ဘၣ်. လၢမုၢ်ပျီ, စခါလၢအိၣ်လၢလၢမုၢ်ပျီအိၣ်တဖျၢၣ်န့ၣ်, ပှၤလဲၤထီၣ်လၢညါခါတဘျီလံ, တန့ၢ်ဘၣ်. ပှၤသုးဖိသံတဂၤခံဂၤ, တဂၤခံဂၤမးတကးဘၣ် ဖးအါညါ, လၢတၢ်ဂ့ၢ်မနုၤလဲၣ်အဝဲသ့ၣ်သံ, ထီၣ်တန့ၢ်ဘၣ်လၢတၢ်ဂ့ၢ်မနုၤလဲၣ် ယကတဲသုခဲကၢ ဝံၤဒီးလဲၤထီၣ်ဒီးဖဲမဟါကၢၤမုၢ်နၤခီ, မဟါကၢၤလၢ လၢပအိၣ်ဒုးလၢမဟါလၢအဝဲသ့ၣ်အိၣ်ဒုးလၢညါတနၤမ့ၢ်နီၤ, လဲၤထီၣ်ဒီးဝဲဒၣ်နာ်က့န့ၣ်, တန့ၢ်ဘၣ်. တန့ၢ်ဘၣ်အဖီခိၣ်န့ၣ် ဘၣ်မနုၤလၢတန့ၢ်ဘၣ်လဲၣ်. ယအဲၣ်ဒိးတဲဘၣ်သးသုးက့ယဲၢ်ခိၣ်နၢ်, ဒုးယၤခိၣ်, ပှၤရဲၣ်ကျဲၤဒုးယၤခိၣ်ဒၣ်လဲာ်န့ၣ် ဟဲလီၤဖဲလၢမုၢ်ပျီန့ၣ်လီၤ ဖဲပှၤထီၣ်တၢ်ဒုးလၢမုၢ်ပျီစခါအံၤန့ၣ် လၢမုၢ်ပျီသဝီမ့ၢ်နီၤ, စခါတဖျၢၣ်န့ၣ် အမံၤဒ် ယတသ့ၣ်ညါအိၣ်ဖဲလၢမုၢ်ပျီသဝီန့ၣ်, ပှၤရှဲန့ၢ်ယၤတၢ်ကစီၣ်ကီးဒ်န့ၣ်, ခီဖျိလၢယအိၣ်လၢတၢ်မၤလီၢ်အဃိန့ၣ် ယကွဲးနီၣ်တၢ်ခဲလၢာ်တချုးခံဘၣ်. ပှၤကညီမ့ၢ်အိၣ်လၢသုးက့ယဲၢ်ဒ်တၢ်ဂ့ၢ်ဝဲ အဝဲသ့ၣ်ညါဝဲဒၣ်လီၤ. စကဲမူတဲဒၣ်ကမၣ်အဘၣ်န့ၣ် သုဃုသ့ၣ်ညါကဒါ, အအံၤပှၤလဲၤထီၣ်န့ၣ် ဘၣ်ဒိဘၣ်ထံးဃုာ်လၢသုးဒ့ခိၣ်ဒံး, သံပှဲၤဂၤလဲၣ်ပတတဲလၢၤဘၣ်. ဘၣ်မနုၤအဃိသးလၢပှၤသုးဖိသ့ၣ်တဖၣ်ထီၣ်တၢ်န့ၣ်တန့ၢ်ဘၣ်, ဒီးတၢ်ဒုးတၢ်ယၤသ့ၣ်တဖၣ်ဘၣ်ယံာ်, ဒီးတနီၤနီၤန့ၣ် ဘၣ်မနုၤလၢအဘၣ်သံလၢတကြၢးသံဘၣ်လဲၣ်. နလဲၤထီၣ်စခါဒီတဖျၢၣ်ပှၤဟ့ၣ်နၤကျိချံန့ၣ် အဖျၢၣ် 100 လဲၣ်. ကျိချံအတိၢ် 100 န့ၣ်, ပှၤမ့ၢ်ခးတဖိလီၤနၤန့ၣ် ကဘၣ်ခးတဖိထီၣ်ညါန့ၣ် ကျိချံအတိၢ် 100 န့ၣ် န serve နသးသမူကန့ၢ်ဧါ. အဃိန့ၣ် ယအဲၣ်ဒိးတဲဘၣ်သး, ပှၤကညီလၢဒုးအိၣ်ထီၣ်တၢ်ဒုးတၢ်ယၤသ့ၣ်တဖၣ်န့ၣ်, ပှၤသးသမူန့ၣ် သုကဘၣ်သ့ၣ်ညါပာ်လုၢ်ပာ်ပှ့ၤကိးဂၤဒဲးလီၤ. PDF မ့ၢ်ဂ့ၤ, ပှၤကညီသုးမ့ၢ်ဂ့ၤ, သုကဘၣ်ပာ်လုၢ်ပာ်ပှ့ၤအီၤ. မ့မ့ၢ်လၢအသံလၢ ပှၤခးလီၤကျိဖးဒိၣ်သံ, ထီၣ်တၢ်ဒုးသံန့ၣ် ပတတဲဘၣ်. ကျိချံမ့ၢ်အိၣ်ဒံး ကျိချံမ့ၢ်တလၢၤဘၣ်န့ၣ် တဘၣ် အဝဲဒၣ်အတသံဘၣ်န့ၣ် ဝဲန့ၣ်န့ၣ် တၢ်ဂံၢ်စၢ်ဘါစၢ်လၢခိၣ်နၢ်, သုးက့ယဲၢ်ဒုးယၤခိၣ် အဝဲဒၣ်ရဲၣ်ကျဲၤဟဲအိၣ်ဖဲန့ၣ် ကျိချံတယၢၢ်ဘၣ် ပှၤဘၣ်သံ. အအံၤန့ၣ် သုစခါဖျၢၣ်န့ၣ် သုကထီၣ်ဒံးဧါ, တလိၣ်ထီၣ်လၢၤဘၣ်, တလိၣ်ထီၣ်လၢၤဘၣ်, ပှၤစ့ၢ်ပျဲၢ်လၢာ်လံ. အအံၤထံဖိကီၢ်ဖိကမျၢၢ်ဖဲန့ၣ် ဃ့ထီၣ်ဝဲဒ်လဲၣ်န့ၣ် ဘၣ်မနုၤအဃိသးလၢ ထံဖိကီၢ်ဖိနၢ်ဟူလၢတၢ် social media ဖီခိၣ်လၢ KNU န့ၣ် ကလဲၤလၢ federal ကီၢ်ဆၢဖှိၣ်လီၤ. တလဲၤလၢတၢ်ဟၢထံသဘျ့ကီၢ်သဘျ့ဘၣ်. အဃိန့ၣ် ဘၣ်မနုၤအဃိသးလၢအဝဲသ့ၣ်ဘၣ်ဒုးတၢ်လဲၣ် သံကွၢ်ဝဲဒၣ်. ဘၣ်မနုၤလၢဘၣ်ဒုးတၢ်လဲၣ်. ပမ့ၢ်ကလဲၤလၢ federal ကီၢ်ဆၢဖှိၣ်ဒီး လဲၤဆ့ၣ်နီၤတဲလၢ မင်းအောင်လှိုင် ဒီး ပာ်ပတုာ်တၢ်ဒုးတၢ်ယၤဒီး မ့ၢ်ပယီၤဃ့က့ၤ စးထီၣ်ဃ့က့ၤတၢ်ခိတၢ်သွဲဂီၢ် တဲဝဲဒၣ်. ပကစးထီၣ်ဟ့ၣ်က့ၤပယီၤတၢ်ခိတၢ်သွဲ, ပကအိၣ်လၢပယီၤတၢ်တီခိၣ်ရိၣ်မဲအဖီလာ်, ပကသိပယီၤ passport, အဝဲန့ၣ်န့ၣ်ရှင်းလီၤယၤ. တလိၣ်စံၣ်တၢ်ဒုးလၢၤဘၣ်. တလိၣ်လၢအမဲရကၤမးတအိၣ်လၢၤဘၣ်. ကစၢ်တၢ်လီၢ်ကစၢ်မၤအီၣ် အခါဘၣ်လီၤတၢ်ခိတၢ်သွဲဝံၤလီၤယၤ တလိၣ်လၢၤဘၣ်ကညီခိၣ်နၢ်လၢၤဘၣ်. နသုထံဖိကီၢ်ဖိဃ့ထီၣ်တၢ်ထဲထဲန့ၣ်ညါဒုး, သုကဘၣ်သ့ၣ်ညါလီၤသုသး သုတၢ်ဂံၢ်စၢ်ဘါစၢ်အိၣ်ထဲလဲၣ်. အဃိန့ၣ် ခဲခါန့ၣ် ထံဖိကီၢ်ဖိလၢသုးက့ယဲၢ်န့ၣ် စံၣ်တၢ်ဒုးဘျဲလံ. မ့တမ့ၢ်လၢကမၤန့ၢ်ထံသဘျ့ကီၢ်သဘျ့ဘၣ်ခီဒ်န့ၣ်, လဲၤမၤ federal ချင်းချင်းလီၤန့ၣ် လဲၤမၤတၢ်ဟၢဝဲဒၣ်တၢ်ဃူတၢ်ဖိး တုၤလၢပမ့ၢ်လဲၤမၤဝဲဒၣ်တၢ်ဃူတၢ်ဖိးဘျီလံန့ၣ်, လိၣ်က့ၤလၢပခိၣ်ပနၢ်, ဆၢထၢၣ်က့ၤလၢ ဒူဒူတဲာ်တဲာ်ဖျုဖျုလီၤမး. မင်းအောင်လှိုင် နာ်က့တမ့ၢ်, မင်းအောင်လှိုင် န့ၣ် အတၢ်မုၢ်လၢ်ကွၢ်စိန့ၣ် လၢကဘၣ်ဒိၣ်စိလၢကလုာ်ဂၤ ကလုာ်ဒူၣ်ခဲလၢာ်အဖီခိၣ်လီၤ. ပမ့ၢ်ဒိးဒိၣ်စိအီၤလံဘျီန့ၣ် မင်းအောင်လှိုင် န့ၣ် မ့ၢ်ပၢပှၤလံဘျီသးမုာ်လီၤ. အန့ၣ်ကမျၢၢ်န့ၣ် တဲထီၣ်တၢ်အပိၢ်အပတီၢ်တုၤတထဲန့ၣ်ညါ. သုမ့ၢ်တသ့ၣ်ညါလီၤန့ၣ် သုသးလၢသုတၢ်ဖံးတၢ်မၤလၢတၢ်ပၢၢ်ဆၢမတၤဒုပၢၢ်ဆၢ, ဒုးဝဲန့ၣ်ကွၢ်လၢသုကစၢ်တၢ်အိၣ်မူ သုကစၢ်တၢ်ဖျဲးလီၤ. အန့ၣ်န့ၣ် လဲၤဒုးတၢ်ဘၣ်မနုၤအဃိသးလၢထီၣ်စခါတန့ၢ်ဘၣ်, ကျိချံပှၤဟ့ၣ်လီၤတဂၤမး 100 လဲၣ်. လၢညါခါသုးက့ယဲၢ်ပှၤထီၣ်န့ၣ်နာ်က့န့ၣ် ဟ့ၣ်ဝဲဒၣ်တဂၤန့ၣ် 50. ပှၤသးသမူတဖျၢၣ်ဘၣ်တဖျၢၣ်န့ၣ်, တၢ်ဒုးတခါပထ့မ့ၢ်တန့ၢ်ဘၣ်, ဟ့ၣ်လီၤသမူသံၣ်ဘိကျိချံမ့ၢ်တလၢတပှဲၤဘၣ်, ဒုးမၤမတၤဒ်လဲၣ်. ကနၣ်လၢအဝဲသ့ၣ်မၤဝဲဒၣ် စံးဘှါယ့, ကနၣ်လၢအဝဲသ့ၣ်ဟးမၤအီၣ်ဝဲဒၣ်, မၤအီၣ်ဝဲဒၣ်ကစၢ်ဟံၣ်ဖိဃီဖိန့ၣ်, ကျိချံတဒူၣ်န့ၣ် နလဲၤပှ့ၤဒ်န့ၣ် ကမၤကလၢာ်လၢၤဝဲလဲၣ်. အန့ၣ်လၢမုၢ်ပျီန့ၣ် ပှၤသုးဖိသံလၢတၢ်ကလီကလီပှဲၤဂၤလဲၣ်. မ့တမ့ၢ်အဝဲသ့ၣ်အဒံၣ်အဖိဘၣ်အဃိသတး, တမ့ၢ်အဖိအဝၤဘၣ်, တမ့ၢ်အဆွေမျိုးဘၣ်အဃိသတးန့ၣ် အဝဲသ့ၣ်တခဲဘၣ်ခီဧါ. ကဲသိးလၢညါခါသုးက့ဃုန့ၣ်မး, ပှၤဖိသၣ်လွံၢ်ဂၤ, ညါဘီဖိလီၤ. ပယီၤသုးချုးန့ၢ်ဝဲဒၣ်န့ၣ်, စံၣ်ပူၤက့ၤတဂၤလီၤ. လၢဝဲသၢဂၤန့ၣ် ပှၤခးသံဝဲဒၣ်န့ၣ် ခီဖျိလၢမနုၤလဲၣ်, ကျိချံလၢာ်. ဝဲန့ၣ်တမ့ၢ်လၢယဟဲထီဒါတၢ်ဒုးတၢ်ယၤဘၣ်. ပကအိးထီၣ်တၢ်ဒုးတၢ်ယၤလံဒီး လၢပှၤသုးဖိတဂၤဒီးတဂၤကတဒီသဒၢလီၤအသးသမူအဂီၢ်ဒီး သုကြၢးဟ့ၣ်လီၤဝဲဒၣ် အဝဲဒၣ်ကျိချံကျိသၣ်သ့ၣ်တဖၣ်လၢလၢပှဲၤပှဲၤက့ၤမး. တလၢလၢ်လၢ်သုကလဲၤလၢ federal democracy လီၤဒီး မ့မ့ၢ်လၢသုကဒုးထဲလၢ မင်းအောင်လှိုင် န့ၣ် သုမ့ၢ်က့ၤဆိကမိၣ်ဝဲထံထံန့ၣ်, မင်းအောင်လှိုင် န့ၣ် သုမ့ၢ်တပူထီၣ်လီထီၣ်အီၤဘၣ်နာ်က့, သုမ့ၢ်ပာ်လီၤတၢ်စုကဝဲၤလၢအစုတတီၤလိၤဖးလၢ်, သုမ့ၢ်တဲလၢပတဒုးလၢနၤလၢၤဘၣ်, ပတပူထီၣ်လီထီၣ်နၤလၢၤဘၣ်, မင်းအောင်လှိုင် တဟဲစံၣ်လီၤသုလၢကျိဖးဒိၣ်ယံၤဘၣ်နထံၣ်ဧါ. ခီဖျိလၢသုဘၣ်သးမၤအီၣ်ဝဲဒၣ်တၢ်ပၢၢ်ဆၢက့ၤ, သုမ့ၢ်လဲၤဟ့ၣ်လီၤဆၢန့ၣ်ဒီး သုတအီၣ်ဘၣ်လၢၤက့ၤဘၣ်. အဃိန့ၣ် သုဘၣ်မၤအီၣ်ဝဲဒၣ်တၢ်ပၢၢ်ဆၢ, အဃိန့ၣ် သုတဘၣ်သးမၤလၤကပီၤတၢ်သဘျ့မုၢ်နံၤဘၣ်. အဘၣ်လဲၣ်, သုစဲးလၢတၢ်မၤအီၣ်, အဃိန့ၣ် သုကဘၣ်အီၣ်လီၤမး. ခဲခဲနာ်က့မး, ပယီၤသုးမီၤစိရိၤက့ၤထီၣ်န့ၢ်ကဒါဝဲဒၣ် ဗျူဟာကုန်း မတၤဒုကုန်း ဘၣ်ထံၣ်သုတဲလီၤလၢတၢ်ကစီၣ်အပူၤလီၤ. ပှၤမ့ၢ်န့ၢ်လံန့ၣ် ကွၢ်ညါန့ၣ် ယိၤတၢ်ကစီၣ်ဖဲန့ၣ်, ပယီၤတၢ်ကစီၣ်ဖဲန့ၣ်, ပှၤကညီတၢ်ကစီၣ်ဖဲန့ၣ်, တဲထွဲဒီးခံသၢဂၤလွံၢ်ဂၤယဲၢ်ဂၤဃိးဂၤဖဲန့ၣ်, လံာ်ကမျၢၢ်ပှဲၤန့ၣ်ဘၣ်လံ. တၢ်လၢကမျၢၢ်မုၢ်မဆါတနံၤညါန့ၣ် အမဲာ်သၣ်ချံန့ၣ်အိးထီၣ်သး တၢ်လၢကမျၢၢ်န့ၣ် အသ့ၣ်ညါတၢ်ဒီဒူၣ်ဒီထၢလီၤခဲခဲ. တနီၤနီၤန့ၣ် လဲၤကၠီၤန့ၢ်သုမ့ၤဘိၣ်န့ၣ် အသ့ၣ်ညါသုတၢ်အိၣ်သးခဲလၢာ်လီၤ. ပှၤသုးဖိတကပၤဒုတတဲဝဲဒၣ်ဘၣ်. အါတက့ၢ်ကမျၢၢ်န့ၣ် တဲလၢပှၤသုးဖိဒုဟ့ၣ်လီၤသးတပှၢ်, ဟ့ၣ်လီၤသးတပှၢ်, ခီဖျိလၢပှၤသုးဖိဟ့ၣ်လီၤသးအဃိန့ၣ် ပှၤနာ်က့န့ၣ် ပသးဆူၣ်လၢမၤစၢၤ. အအံၤလၢမုၢ်ပျီနာ်က့န့ၣ် ပှၤသဝီဖိသးလၢာ်န့ၣ် ဝံထီၣ်ထၢၣ်က့ၤကဒါပှဲၤဂၤလံ လၢဟဲထီၣ်ဆီၣ်ထွဲမၤစၢၤဒၣ်န့ၣ်, အန့ၣ်သုကဘၣ်သ့ၣ်ညါလီၤသုတၢ်ဂံၢ်စၢ်ဘါစၢ်နီၤ. အန့ၣ်သုပာ်ဖျါလၢသုတၢ်မၤနၢၤလၢကမျၢၢ်မဲာ်ညါလၢသုကဟးမၤအီၣ် campaign, သုဟးပာ်လီၤတၢ်လၢသုကမျၢၢ်မဲာ်ညါလၢအဝဲဒၣ်သုမၤမတၤဒုန့ၣ်မတၤဒု နီၢ်ကီၢ်သုတမၤတၢ်လၢကမျၢၢ်ဖီခိၣ်နီတမံၤမံၤဘၣ်. အအံၤပှၤကညီလၢသုးက့နွံတကပၤဟဲစံၣ်ဂီၤလၢထံဝါ, ပှၤကညီလၢသုးက့ဃုတကပၤဟဲက့ၤစံၣ်ဂီၤလၢသုးက့နွံဖဲလၢ PC တၢ်လီၢ်န့ၣ်, PC တအဲၣ်လၢလဲၤအိၣ်လၢ PC တၢ်လီၢ်ဘၣ်, ဟဲလၢယိၤကီၢ်ပူၤတန့ၢ်ဘၣ်, ကလဲၤအိၣ်လၢ PC တၢ်လီၢ် PC တအဲၣ်ဘၣ်, PC တအဲၣ်လၢပယီၤခဲတၢၤလီၤကျိဖးဒိၣ်. အန့ၣ် KNU လဲၤအိးထီၣ်တၢ်ဒုးတၢ်ယၤဒီး တဟံးန့ၢ်ကမျၢၢ်ထံဖိကီၢ်ဖိတၢ်ဘံၣ်တၢ်ဘၢဘၣ်စံၣ်ဖဲလဲၣ်ဘၣ်လဲၤအိၣ်ဖဲလဲၣ် သုတဟံးန့ၢ်ဘၣ်လီၤ. ပှၤထၢတၢ်ခိတၢ်သွဲအစ့န့ၣ် မ့ၢ်အတပှ့ၤတၢ်ချံတၢ်သၣ်ဘၣ်. ပှၤထၢတၢ်ခိတၢ်သွဲအစ့န့ၣ် အဝဲလဲၤလဲၣ်ဒုးယၤခိၣ်အမါသ့ၣ်အိၣ်, ကရူၢ်ခိၣ်အမါသ့ၣ်အိၣ်, ကီၢ်ရ့ၣ်ခိၣ်အမါသ့ၣ်အိၣ်, လၢသုးခိၣ်သုးဒ့ခိၣ်အမါသ့ၣ်အိၣ်တဒူၣ်န့ၣ် ဝဲလဲၤလဲၣ်လဲၣ်န့ၣ်ခီ, မ့ၢ်လၢကျိချံကျိသၣ်န့ၣ် ကမျၢၢ်ကဘၣ်ဆီၣ်ထွဲလီၤလီၤဆီဆီဒီးမးလီၤ. ကမျၢၢ်ဆီၣ်ထွဲသုတထဲအံၤ သုဘၣ်ဒုး သုဘၣ်ခးပှဲၤအံၤ အဝဲသ့ၣ်တၢ်အိၣ်မူန့ၣ် လီၤသးကညီၤရၤမးပှၤသုးဖိအိၣ်လၢတၢ်မဲာ်ညါန့ၣ် နဒါတဟးထၢတၢ်ခိတၢ်သွဲနီတကၠိၢ်ဘၣ်. နဒါတဆါလီၤကီၢ်သူလ့ၤနီတက့က့ဘၣ်. အဃိန့ၣ် သုက့ၤကွၢ်ကဒါက့ၤကယီကယီအံၤ, လၢမုၢ်ပျီတၢ်ဂ့ၢ်န့ၣ် ဟဲကဲထီၣ်သးဖဲမဟါလီၤ. ပှၤမ့ၢ်တဲလၢစကဲမူတဲကြီန့ၣ်, လဲၤသံကွၢ်အဝဲဒၣ်ဒုးယၤခိၣ်အဝဲရဲၣ်ကျဲၤအကွဲခိၣ်တဂၤန့ၣ် ကျေးဇူးပြု၍ အင်္ဂလိပ်လိုပြောပါ. ကျမ အင်္ဂလိပ်လူမျိုးမှ မဟုတ်တာ. ကမျၢၢ်ထံဖိကီၢ်ဖိန့ၣ် ခဲခဲန့ၣ်, လဲၤဆၢမ့ၤဘိၣ်န့ၣ်ဝဲ မ့ၢ်တမၢဆူၣ်မၢကၠီၤဘၣ် မ့ၢ်တဘၣ်သးဆၢ ဘၣ်တဘၣ်သးမၤစၢၤ တမ့ၢ်တဘၣ်သးဝဲဒၣ်နီတမံၤလၢၤဘၣ်. အအံၤသုမၢဝဲ မ့ၢ် online ကစဲထိမံၤလၢ NCA လီၤ. ပတလီကီတၢ်ဒုးတၢ်ယၤလၢၤဘၣ်. ပှၤလၢကဟဲဒိးပၢသးလၢယအိၣ်န့ၣ် ယခ့အီၤ အဝဲဒၣ် democracy လီၤန့ၣ်, ယတဲသု KNU ခိၣ်နၢ်တဒူၣ်န့ၣ် အိၣ်တ့ၢ်ခံပူၤဟိ, မတဂၤမးတအိၣ်တ့ၢ်လီၤဘၣ်. ပှၤကလဲၤလၢမ့ၢ် online အိၣ်ခဲလၢာ်လီၤ. ခီဖျိလၢပှၤဒုးတၢ်သ့ၣ်တဖၣ်န့ၣ် အလီကီထံသဘျ့ကီၢ်သဘျ့အဃိသတးန့ၣ် အဒုးဒၣ် ကမျၢၢ်နာ်က့ဆီၣ်ထွဲသုးမုၢ်သံၣ်ဘိန့ၣ် ခီဖျိလၢ အဝဲထံၣ်လၢ အလီကီက့ၤအတၢ်သဘျ့ ဝဲအံၤ KNU ခိၣ်နၢ်ဒီးကလဲၤလၢ federal democracy လီၤဒီး အဒုးတၢ်လၢမတၤဒုအဂီၢ်လီၤ. အဒုးတၢ်လၢမတၤဒုအဂီၢ်လီၤ. အကလဲၤလၢ federal democracy လီၤဒီး မ့ၢ်သ့မ့ၢ်ဘၣ်လၢအဝဲသ့ၣ်မ့ၢ် agree လၢ federal democracy န့ၣ် မၢပယီၤအချင်းချင်း မ့ၢ်ဘၣ်သးလၢ အောင်ဆန်းစုကြည် ထီၣ်တကဲမ့ၢ်အီၤလၢၤဘၣ် မၢပယီၤချင်းချင်း ရှင်းလီၤ ရှင်းလီၤသးန့ၣ် ကွၢ်လၢကထီၣ်ဖဲလဲၣ်ဖုလဲၣ် လဲၤ sign မံၤလၢ federal န့ၣ် ပကဘၣ်ဒုးလၢာ်ပကျိချံကျိသၣ်, ဒုးလၢာ်ပပှၤကလုာ်အသွံၣ်အထံ, ဒုးလၢာ်ဝဲဒၣ်ပပှၤကညီဖိအဟံၣ်အဃီဟးဂီၤ, တၢ်ဖိတၢ်လံၤဟးဂီၤတဒူၣ်န့ၣ် အလီၢ်တအိၣ်ဝဲ သဲးသဲးကခဲန့ၣ် အဝဲသ့ၣ်မၤအိၣ်မဲာ်ကဲသိးကၠီၤၡံလ့ၣ်တဲဝဲဒၣ်န့ၣ်ထံဧါ ကိးထီၣ်ဒၣ်တၢ်ကရၢကရိတဖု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 အိၣ်လၢ KNU အဖီလာ်, KTLA န့ၣ် တကိးဒၣ်ဘၣ်ဆိတဘၣ်နီတမံၤမံၤဘၣ်, ဝဲန့ၣ်ပဝဲမ့ၢ်မး ပှၤကိးဝဲဒၣ် အဝဲန့ၣ်န့ၣ် ပှၤယဲသိးကၠီၤၡံလ့ၣ်သ့ၣ်န့ၣ် ပဝဲမ့ၢ် ပဝဲမ့ၢ်ဒၣ်လူၤဧါလံ ဒ်လိာ်လူမျိုး ကဲသိးကၠီၤၡံလ့ၣ်တဲဒၣ်ပှၤကညီတနီၤန့ၣ် အိၣ်ဒၣ်အဆီသမါ တခးတၢ်ဘၣ်မတၤဒု ကၠီၤၡံလ့ၣ်န့ၣ် လဲၤခးသံဘၣ်အစီလၢအဝဲကဲထီၣ်တုၤလၢသုးခိၣ်ကျၢၢ် KNU သုးကျၢၢ် အခးသံဘၣ်ပယီၤပှဲၤဂၤလဲၣ် လဲၤသံကွၢ်ဘၣ်ကစၢ်ကၠီၤၡံလ့ၣ်န့ၣ် လၢညါခါပှၤတဲဒၣ်မၤသးဒ်သိးလၢတၢ်အိၣ်ဖှိၣ်သရၣ်လိၤလိၤ ကၠိသရၣ်လိၤလိၤ က့ၤကဲလၢ KNDO ခိၣ် တၢ်န့ၣ်မ့တမ့ၢ်နဒါအဆွေမျိုးဘၣ်မးန့ၣ် အမ့ၢ်တထီၣ်ဘၣ်လၢ KNDO ခိၣ်ဘၣ် ပှၤသးကိၣ်လၢ ကဲနဒါအဆွေမျိုးအဃိန့ၣ် ကပိာ်ဘၣ်ဖုးနဒါခံန့ၣ် ပှၤဟ့ၣ်လီၤဝဲယၤဒူယကနၤဘျီဒီး မဲာ်ယၤဒူယဘျီဒီး အိၣ်ဝဲဒၣ်ဖဲန့ၣ်ခီလီၤ. တၢ်န့ၣ်ပှၤကိးဒၣ်ပဝဲမ့ၢ် ပှၤကညီလၢပဝဲမ့ၢ် နကွၢ်စးလၢအစံးဆၢတၢ်စံးတၢ်ကတိၤမး ယစံးဆၢတၢ်ဘၣ်နမၤအီၤဒံးဒီး NUG နမၤသကိးတၢ် နပှၤကညီဖိမၤသကိးတၢ်လၢ NUG မး နကဲလၢသုးခိၣ်ကျၢၢ် KNDO ဒီတဂၤ နပှၤလဲၤလၢတၢ်မဲာ်ညါ နပှၤလဲၤဟ့ၣ်လီၤသးသမူ နကစၢ်တသ့ၣ်ညါလၢခိၣ်နၢ်တၢ်ဖံးတၢ်မၤ နဖးညၣ်ညါသု အဃိန့ၣ် တဲသုဘၣ်ဃးဒီးတၢ်ဂ့ၢ်တၢ်ကျိၤလၢထံရူၢ်ကီၢ်သဲးမ့ၢ်ဂ့ၤ တၢ်ဒုးတၢ်ယၤမ့ၢ် တလါခံလါအတီၢ် တနံၣ်ခံနံၣ်အတီၢ်ပူၤမးတဝံၤဘၣ် သုအိၣ်ခိးကွၢ်ပၠး ပှၤကညီအချင်းချင်းကဘၣ်က့ၤခးလိာ်သးန့ၣ် အဘၣ်မနုၤအဃိလဲၣ် အခိၣ်အနၢ်လံၣ်အီၣ်ဝဲသ့ၣ် ခဲခဲအံၤန့ၣ် ဒုးတၢ်ကိးဂၤဒဲးတဲလၢဒုးန့ၢ်ထံသဘျ့ကီၢ်သဘျ့ လၢခံတၢ်ဒုးတၢ်ယၤ မ့ၢ်ဝံၤမ့ၢ်အီၤလဲၤလီၤ မၢ်ဆူၣ်ကံအစ့မ့ၢ်ပံၤ ပှၤမ့ၢ်ကလဲၤစဲထိ federal တနီၤနီၤတလီၢ်ကီ federal ကီၢ်စၢဖှိၣ်ဘၣ် လီၢ်ကီကသူၣ်ထီၣ်ထံအကီၢ် အဝဲသ့ၣ်အချင်းချင်း KNLA အချင်းချင်းန့ၣ် အကဘၣ်က့ၤခးလိာ်သးန့ၣ် လီၤတံၢ်လီၤ. အဘၣ်လဲၣ်န့ၣ် အခးတၢ်ခါပှၤတတဲအီၤလၢအခးန့ၢ် federal ဘၣ်, အခးတၢ်ခါပှၤတဲအီၤလၢအခးန့ၢ်ကီၢ်သူလ့ၤအဃိသတးန့ၣ် ပှၤတဒူၣ်န့ၣ်လံၣ်တၢ်ပှဲၤမဲာ်လီၤဒီး အဝဲသ့ၣ်အဃိန့ၣ် ပှၤကညီလၢ အိၣ်လၢတၢ်မဲာ်ညါသ့ၣ်တဖၣ် ပှၤသုးဖိသ့ၣ်တဖၣ်န့ၣ် ကနၣ်တၢ်ကစီၣ်ဝဲသ့ၣ်တအဲၣ်ဘၣ် နီၣ်ဂံၢ်တၢ ဟးကွၢ် Facebook နာ်က့ အဝဲသ့ၣ်တအဲၣ်ဘၣ် သးကိၢ်ဒၣ်လၢ ပှၤသုးဖိသ့ၣ်တဖၣ်န့ၣ် အကသ့ၣ်ညါလီၤအသးလၢ ခိၣ်နၢ်မၤတၢ်သ့ၣ်တဖၣ်န့ၣ် မ့ၢ်မတၤဒ်လဲၣ်. အဃိန့ၣ် ပမ့ၢ်ဘၣ်တဲန့ၣ် ဘၣ်မနုၤအဃိသးလၢပှၤသုးဖိလၢတၢ်မဲာ်ညါကွၢ် phone တန့ၢ်ဘၣ် ကွၢ်တၢ်ကစီၣ်တန့ၢ်ဘၣ်န့ၣ် ခီဖျိလၢအဝဲသ့ၣ်လံၣ်ဃာ်ဝဲဒၣ်အဃိန့ၣ် ပကဒုးန့ၢ်ကီၢ်သူလ့ၤ ပကဒုးနီၣ်ဂံၢ်နီၣ်ကစၢ်တၢ်ပၢလီၤသးတဲဝဲဒၣ် ပကဒုးန့ၢ်ကီၢ်သူလ့ၤ ပကဒုးန့ၢ်နီၢ်ကစၢ်တၢ်ပၢလီၤသး တုၤလၢခံမ့ၢ်ကဲအီၤလၢ federal န့ၣ် တဲနၤ ပဒိၣ်လၢသုးန့ၣ် ကဘၣ်က့ၤသဲးလိာ်သးတပျၢ်ဒံး. အဃိန့ၣ် ယအဲၣ်ဒိးတဲဘၣ်သး DKBA မ့ၢ်ဂ့ၤ BGF မ့ၢ်ဂ့ၤ PC မ့ၢ်ဂ့ၤ ပှၤတဒူၣ်ဘၣ်သးမၤအိၣ်မဲာ်လၢပယီၤ မၤအိၣ်ဒၣ်ဝဲ သုတလိၣ်ခဲဘၣ်. PC အိၣ်လၢအကစၢ်လီၢ်တရဲၣ်ကျဲၤတၢ်နီတမံၤမံၤဘၣ်. အိၣ်ဝဲသ့. အဘၣ်လဲၣ် PC န့ၣ်သ့ၣ်ညါပယီၤတၢ်အိၣ်သး. BGF မၤစၢၤဝဲဒၣ်ကျိချံကျိသၣ်နာ်က့န့ၣ်, အတၢ်မုၢ်လၢ်တအိၣ်လၢအကလဲၤမၤသကိးလၢပယီၤသ့ၣ်ညါပယီၤတၢ်အိၣ်သး. ပှၤကညီလၢ စစ်မှန်တဲ့ democracy, စစ်မှန်တဲ့ democracy ပှၤအါထီၣ်ပှၤကွၢ် အိၣ်တီနံကွဲးထူဝ့န့ၣ်လီၤ. ဘၣ် စစ်မှန်တဲ့ democracy ကိုယ့်ပြည်သူတောင်မှ စစ်မှန်တဲ့ democracy မှ ကိုယ်အုပ်ချုပ်လို့ ကိုယ်အုပ်ချုပ်မှ မတတ်တာ ဘယ်လိုမျိုး ဗမာတစ်ပြည်လုံး စစ်မှန်တဲ့ democracy ထူထောင်မှာလဲ။ လီပဲ စောက်ပပဲ ထူထောင်မှာ သူတို့။ ဒါ ကျွန်မစကားပြောတာ ရှင်းရှင်းပဲ။ အဃိန့ၣ် ကီၢ်သူလ့ၤအသုးမုၢ်ဒိၣ်မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, DKBA မ့ၢ်ဂ့ၤ, ပှၤမ့ၢ်တဲသုလဲၤဒုးသကိးလၢညီ ဒုးကီး. သုမ့ၢ်တဒုးဘၣ် ပှၤကတဲလၢသုတအဲၣ်တၢ်ဃူတၢ်ဖိးဘၣ်. ပှၤတဒူၣ်န့ၣ်န့ၣ် အတၢ်ကမၣ်မ့ၢ်အိၣ်န့ၣ် အဝဲတဲလၢပှၤညီအဃိန့ၣ်, မၤ, ဘၣ်ဆၣ်သနာ်က့န့ၣ် သုကဘၣ်သ့ၣ်ညါလိာ်သးတခါလၢလၢ, မုၢ်တနံၤလၢပှၤကလဲၤစဲထိမံၤလၢ federal လၢကီၢ်ဆၢဖှိၣ်လံန့ၣ်, သုတဘၣ်လိၣ်လဲၤနီတဂၤဘၣ်. ဘၣ်ဆၣ်သနာ်က့ ပှၤဒုးတၢ်ခဲအံၤ ဒုးတၢ်လၢကီၢ်ဆၢဖှိၣ်အဂီၢ်လီၤဒီး, ဒုးန့ၢ်ပယီၤတၢ်သဘျ့, ဒုးန့ၢ်ကီၢ်ပယီၤတၢ်သဘျ့လီၤ. တမ့ၢ်ဒုးန့ၢ်ကီၢ်သူလ့ၤတၢ်သဘျ့ဧါ. ပှၤသုးဖိဒုးတဲလၢဒုးန့ၢ်ကီၢ်သူလ့ၤ, ခိၣ်နၢ်အီၤဒုးတဲလၢဒုးန့ၢ်ကီၢ်ပယီၤ. သုဆိကမိၣ်ပၠးသး two different story, two different things. အဃိန့ၣ် ပှၤသုးဖိသ့ၣ်တဖၣ်န့ၣ် ကွၢ်တၢ်ကစီၣ်မ့ၢ်ဆူၣ်, ဒီးကနၣ်ထံတယာ်တၢ် သုဘၣ်ဒုးတၢ်ဧါ, သုအိၣ်လၢသုးက့ယဲၢ် သုမ့ၢ်စံၣ်ဖျိး ပှၤကလဲၤမၤကီမၤခဲသုမိၢ်သုပၢ်, ပှၤကလဲၤမၤကီမၤခဲသုဖိသုမါ, ပှၤကမၤကီမၤခဲသုဆွေသုမျိုး. အဃိန့ၣ် သုဒုးဘၣ်လံန့ၣ် ဒုးကီး. ဘၣ်ဆၣ်သနာ်က့န့ၣ် သ့ၣ်ညါလီၤသုသးလၢလၢ သုတမ့ၢ်သုဒုးန့ၢ်ကီၢ်ပယီၤ democracy ဘၣ်, သုဒုးန့ၢ်ကီၢ်သူလ့ၤတၢ်သဘျ့အဃိန့ၣ် အိၣ်လၢသုခိၣ်နူာ်ကိပူၤ. တၢ်တခါန့ၣ် သုကဘၣ်အိၣ်ပာ်လၢသုခိၣ်နူာ်ကိပူၤ. ယသးတမုာ်ဘၣ်. ကျိချံအိၣ်, တၢ်ဖိတၢ်လံၤအိၣ်, တဟ့ၣ်လီၤပှၤသုးဖိကျိချံကျိသၣ်လၢလၢပှဲၤပှဲၤဘၣ်. ပှၤသုးဖိဘၣ်သံကလီကလီလၢကျိချံတယၢဘၣ်န့ၣ်, လၢတၢ်ဂ့ၢ်မတၤဒ်လဲၣ်. အအံၤလၢကီၢ်ကရံးန့ၣ်, လၢသဝီဖဲလဲၣ် နိၣ်ဖးဒိၣ်သဝီန့ၣ်, နိၣ်ဖးဒိၣ် ကီၢ်ဝါလဲ, ကီၢ်ဝါလဲ, ကီၢ်ဝါလဲဧါ, နီၢ်ဆးကိၣ်သဝီန့ၣ်န့ၣ်, နီၢ်ဆးကိၣ်, နီၢ်ဆးကိၣ်န့ၣ်, အဲၣ်စ့ဝါအပှၤ အဝဲဒၣ် အဲၣ်စ့ဝါအပှၤတမ့ၢ်ဘၣ်, PDF, PDF ဒီးသုးက့ဃု, အဝဲဒၣ်သုးက့ဃု, KNDO သုးရ့ၣ်ဃု, ပာ်ဖှိၣ်ထီၣ်လိာ်သး, လဲၤလီၤလၢသီခါဖၠၣ်ပူၤန့ၣ်, လဲၤလီၤလၢသီခါဖၠၣ်ပူၤလီၤဒ်န့ၣ် တဲဝဲဒၣ်သီခါန့ၣ် ကဟဲအိၣ်ကဒုလၢသီခါဖၠၣ်, သီခါတဲအီၤဟဲအိၣ်တဂ့ၤ, သုမ့ၢ်ဟဲအိၣ်န့ၣ် ပယီၤသုးမီၤစိရိၤခဲစၢး အဝဲဒၣ်ကဘီယူၤခဲစၢးဒၣ်ဘျီဒီး ကဘၣ်ဒိဘၣ်ထံးဒီးကမျၢၢ်လၢအိၣ်ဖဲအံၤသ့ၣ်တဖၣ်, ဒီးအဝဲဒၣ်ကဘၣ်ဒိဘၣ်ထံးဒီးတၢ်လၢအဂၤမ့ၢ်နီၤ. အဃိန့ၣ် တန့ၢ်ဘၣ်. PDF တဂၤန့ၣ် ထုးထီၣ်ကျိခးသံဝဲဒၣ်သီခါတပၤလၢအတၢ်ကမၣ်တအိၣ်ဘၣ်ဒဲး. သုက့ၤဆိကမိၣ်စ့ၢ်နီၤ, ပယီၤဟဲဒုးတၢ်လၢပဝဲဒၣ်ပှၤကညီဟီၣ်ကဝီၤပူၤ, ဃ့တၢ်ခွဲးတၢ်ယာ်, ပှၤတဟ့ၣ်ဘၣ်. ဃ့တၢ်ခွဲးတၢ်ယာ်န့ၣ် ကတမ့ၢ်လၢဃ့လၢအဘၣ်ဧါ. အဝဲ ကဲသိးဒီးအဲၣ်စ့ဝါ အဝဲဒၣ်အပှၤသ့ၣ်တဖၣ်န့ၣ် လဲၤအိၣ်လၢသဝီပူၤန့ၣ်, လၢနိၣ်ဖးဒိၣ်သ့ၣ်သဝီ အဝဲဒၣ်ကီၢ်ဝါလဲသ့ၣ်သဝီသ့ၣ်တဒူၣ်န့ၣ်, ပှၤကညီအဟံၣ်လၢအမၤသးကဲဒိၣ်ကဲဒိၣ်န့ၣ် အစံၣ်ပယီၤမ့ၢ်နီၤ, စံၣ်ပယီၤဝဲဟံၣ်အိၣ်တ့ၢ်န့ၣ်, အီၣ်ဟုၣ်ပှၤတၢ်ဖိတၢ်လံၤလၢဟံၣ်ပူၤညါလၢပျီ တကးဒံးဘၣ်န့ၣ်န့ၣ် အီၣ်ဟုၣ်ပှၤထီ အီၣ်ဟုၣ်ပှၤထိၣ်ဒ့ၣ်သ့ၣ်လၢကျံၤန့ၣ် အဲၣ်စ့ဝါအပှၤ PDF သ့ၣ်တဖၣ်န့ၣ်, အအံၤ PDF တဂၤဃီန့ၣ် သီခါတဲလၢအိၣ်ကဒုတဂ့ၤ, သုမ့ၢ်အိၣ်ကဒုန့ၣ် ကဘီယူၤခဲကွံာ်လီၤတၢ်ခးသံဝဲသီခါတဂၤဖူ, ပၣ်လၢ KNDO သုးရ့ၣ်ဃု အသုးရ့ၣ်ခိၣ်မံၤလၢ Johnny န့ၣ်, တမ့ၢ် Johnny သးပှၢ်သံဘိးကသံတဂၤန့ၣ်ဘၣ်, အသုးရ့ၣ်ခိၣ် Johnny န့ၣ်, အပှၤပၣ်လၢလၢ PDF အကျါပှၤကညီ, ပှၤခးသံသီခါဝဲသ့ၣ်ဆၢထၢၣ်ကွၢ်ဝဲဒၣ်ယကဲကဲန့ၣ်လီၤ. တမၤတၢ်နီတမံၤမံၤဘၣ်. အဝဲသ့ၣ်န့ၣ်မ့ၢ် ပယီၤမၤမတၤဒ်လဲၣ် အဝဲသ့ၣ်ဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤ, ပယီၤမၤနၢၤမၤဖှီၣ်ပှၤကလုာ် ဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤ. နကွၢ်စဘၣ်လၢသုးက့ဃုန့ၣ်, ပယီၤ PDF တနီၤနီၤန့ၣ် အိၣ်ခိးဂ့ၤန့ၣ်, ပှၤကညီဖိတဲလၢသုဃ့တၢ်ခါအံၤဒုး တကလီၢ်ညါဒုး ဖဲတနံၤ ပခ့ဖဲဃိးမၢ မပေးဘူးဆိုရင် လၢသနၢ် ထီၣ်ပှၤကညီခိၣ်သၣ်ဃံလၢကျိန့ၣ် မၢပှၤစံၣ်လီၤ. ဝံၤန့ၣ်ဃ့တၢ်ခိတၢ်သွဲန့ၣ် အလဲၤကွၢ်ညီလၢကါပူၤန့ၣ် မတဂၤမတဂၤလဲၤမ့ၢ်လီၤန့ၣ် ပှၤအိၣ်တဘျီန့ၣ်နီၢ်န့ၣ်တဲဒၣ် အိၣ်လၢကါပူၤဒီးပှၤနံၤဘၣ်ဖုး ပှၤနံၤမး တမ့ၢ်လၢပှၤနံၤဘၣ်ဝဲသ့ၣ်ဘၣ်. တဲဒၣ်ကွၢ်ထီၣ်မဲာ် နဒိးဘၣ်ယံၤန့ၣ်ဧါလဲၣ်. အိၣ်ခိးလၢ game မးန့ၣ် ပှၤဒိးကါဖိနံၤမးန့ၣ် အဝဲသ့ၣ်ဃုတၢ်အ့ၣ်လိာ်ဒံးန့ၣ် ပယီၤ ဟဲအိၣ်လၢနတၢ်လီၢ်တၢ်ကျဲ ပယီၤဘၣ်သးဟံးစိဟံးကမီၤ. ဘၣ်ဆၣ်သနာ်က့န့ၣ် ကွဲၤထူဝ့တီနံ လၢထိရီစခ့ အဝဲဒၣ် သမ့ၣ်ထိ တၢ်တဒူၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်, ဝ့ၢ်ကၠီၤၡံလ့ၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်ဒ်ဧါ, တဲဒ်န့ၣ် တဲဂ့ၤကနဲၣ် PDF တဲဂ့ၤကနဲၣ်ပယီၤလဲၤလဲၤလီၤဒ်ဧါ, ပှၤဟ့ၣ်လီၤပှၤသးသမူလၢအကစၢ်ပှၤကလုာ် နသ့ၣ်ထံဧါ. အအံၤလၢသုးက့ယဲၢ်န့ၣ် ပှၤသုးမုၢ်သံၣ်ဘိလၢပှၤကညီတနီၤနီၤန့ၣ် လၢပှၤကညီသုးမုၢ်သံၣ်ဘိန့ၣ် အဝဲသ့ၣ်လဲၤသုးဘူးဝဲလၢမၤနၢၤပျီတစဲး. မ့မ့ၢ်လၢသုးက့ယဲၢ်ဟီၣ်ကဝီၤဖးလဲၢ်န့ၣ် ပာ်တ့ၢ်ဝဲဒၣ် PDF လၢ BPLA, BPLA လၢ PDF အိၣ်တၢ်လီၢ်န့ၣ် ပပှၤကညီကီၢ်နီၤ, ပပှၤကညီကီၢ် ပပှၤကညီတၢ်လီၢ်တၢ်ကျဲ BPLA ဒီး PDF အိၣ်ဝဲလီၢ်န့ၣ် ခိၣ်နၢ်ဟဲသိးကီၢ်ရ့ၣ်ခိၣ် ခိၣ်နၢ်ဟဲသိးဒီးသုးရ့ၣ်ခိၣ်ဒၣ်လဲာ်လဲၤတန့ၢ်ဘၣ်. ပှၤလဲၤန့ၢ်ဒၣ်ထဲလၢဖုဘီသ့ၣ် သုးက့ခိၣ်သ့ၣ် ဒီးတၢ်ဂ့ၢ်တၢ်ကျိၤမ့ၢ်အိၣ်ဖးဒိၣ်တမံၤမံၤမး ပှၤလဲၤန့ၢ်လီၤ. န့ၣ်မးဘၣ်ဃ့ခွဲးဒံး, ဟဲအိၣ်ပၠးလၢပကစၢ်တၢ်လီၢ်တၢ်ကျဲ, ပကဟးထီၣ်ဟးလီၤ ပဘၣ်လဲၤဃ့ပၠးခွဲးလၢ ပှၤကညီလၢဟဲအိၣ်လၢပတၢ်လီၢ်တၢ်ကျဲန့ၣ်, သုဆိကမိၣ်စါ, နသုခိၣ်သုနၢ်န့ၣ် ဟ့ၣ်လီၤပှၤကညီတၢ်ခွဲးတၢ်ယာ်ထဲလံလဲၣ်. က့ၤပဲာ်ထံနီၤဖးကဒါနီၤ. သုအီၣ်ပီအဆၢကတီၢ်တမ့ၢ်လၢၤဘၣ်. သုတအီပီဘၣ်. မၤအီပီသုသးတဂ့ၤ, သုတဘၣ်မံခ့တဂ့ၤ. အအံၤခဲခဲအံၤန့ၣ် BPLA တၢ်လီၢ် PDF တၢ်လီၢ်န့ၣ် ပှၤလဲၤန့ၢ်ထဲလၢဖုဘီတဂၤလီၤ. ဖုဘီတၢ်လီၢ်မ့ၢ်အိၣ်မး ဖုဘီလဲၤန့ၢ်. ဖုဘီမ့ၢ်သံမးနကမၤယဲလီၤ. သုးက့ယဲၢ်န့ၣ် BPLA လၢ PDF ပၢလံယၤ. အဃိန့ၣ် သုမ့ၢ်ပာ်သးလၢသုဒုးန့ၢ်က့ၤကီၢ်သူလ့ၤန့ၣ် သုကဘၣ်လဲၤလၢထံသဘျ့ကီၢ်သဘျ့လီၤ. သုကလဲၤလၢပှၤတဒူၣ်န့ၣ် သုလဲၤတန့ၢ်ဘၣ်. ဘိးနကါဝဲဒၣ်ဒုးဒၣ်လၢအဝဲဒၣ် လၢအကစၢ်အိၣ်တၢ်လီၢ်တကပၤလၢတမ့ၢ်လၢကယံာ်ပံၤန့ၣ်ဘၣ်န့ၣ်, ပဝဲဒၣ်ပှၤဒုးဒၣ်လၢပှၤကညီ လၢပယီၤကလုာ်ဒူၣ်တၢ်သဘျ့အဂီၢ်, ဆၢထၢၣ်စ့ၢ်မးမးလီၤ. အအံၤ NUG လၢ KNU တဲလၢကလဲၤလၢ စစ်မှန်တဲ့ Federal Democracy, တိုင်းရင်းသားကိးဖုဒဲး agree လံဧါ, တိုင်းရင်းသားကိးဖုဒဲးတူၢ်လိာ် sign မံၤလံဧါ. မတဂၤမးတ sign မံၤဘၣ်. အိၣ်ဒၣ်လၢ KNU အကျါလၢကွဲၤထူဝ့အပျုၢ်ဒၣ်ပယီၤထံရူၢ်ကီၢ်သဲးတဂၤန့ၣ်, ဒီးတီနံထံအပျုၢ်လၢပယီၤထံရူၢ်ကီၢ်သဲးခံဂၤန့ၣ်, ကပီလိာ်သးဒီးကဆှၢပပှၤကလုာ်လၢပယီၤအဝဲဒၣ်တၢ်ပၢတၢ်ပြးဖီလာ်န့ၣ်, နသုက့ၤဆိကမိၣ်ပၠးစၢၤဝဲမးန့ၣ်, အဘၣ်, အအံၤပှၤတဂၤအံၤ အအံၤပှၤတဂၤအံၤန့ၣ် အမၤဝဲဒၣ် တၢ်ဂီၤခိၣ်လၢသုးက့ယဲၢ်, သုးက့ယဲၢ်ပှၤမၤတၢ်ဂီၤခိၣ်န့ၣ် ပှၤတဲလၢမုၢ်တြီၤတခါလီၤယၤ တမ့ၢ်ဘၣ်နီၤ. အဝဲသ့ၣ်တဲလၢကလဲၤလၢ federal democracy, okay fine, နကလဲၤလၢ federal democracy န့ၣ် နကအိၣ်ဒီးနကစၢ်ဒၣ်ဝဲ ကီၢ်သူလ့ၤအဒံးခိၣ်ယဲၢ်န့ၣ်န့ၣ် ဝဲဒၣ် KTLA လဲၤလၢကီၢ်သူလ့ၤတၢ်သဘျ့, အိၣ်ဒီးကီၢ်သူလ့ၤပဒိၣ် အိၣ်ဒီးဝဲဒၣ်ကီၢ်သူလ့ၤအဒံးန့ၣ် nothing wrong with that. လၢအံၤန့ၣ် အဝဲသ့ၣ်ခီဒ်န့ၣ် တဲဒၣ်ယဲလဲၣ်, အကလဲၤလၢ federal democracy, ခီဖျိလၢ KTLA မၤထီၣ်တၢ်ဂီၤခိၣ်အဃိန့ၣ် အဝဲသ့ၣ်နာ်က့ ကစးထီၣ်ဟးကွဲန့ၢ်လွဲန့ၢ်ဝဲဒၣ် ထံဖိကီၢ်ဖိယၤ ပတသ့ၣ်ညါဘၣ်. တၢ်လၢတၢ်ဂီၤခိၣ်တခါအံၤန့ၣ် အဝဲသ့ၣ်ဆိကမိၣ်လၢကလဲၤလၢ federal democracy လီၤ. အကီၢ်သူလ့ၤတၢ်ဂီၤခိၣ်မ့ၢ်အိၣ်နာ်က့ ကကဲက့ၤတၢ်ကဲဘျုးလၢထံဖိကီၢ်ဖိအဂီၢ်မနုၤလီၤ. နမ့ၢ်လဲၤကလၢကီၢ်ပယီၤကီၢ်ဆၢဖှိၣ်ဒီး နကဘၣ်သူကီၢ်ပယီၤကီၢ်ဆၢဖှိၣ်အမၢ်ပိာ်တ့ၢ်တမ့ၢ်ဧါ, နကမၤထီၣ်ကီၢ်သူလ့ၤအဒံးခိၣ်ယဲၢ်လီၤ. အခီၣ်ထံးန့ၣ် အဝဲသ့ၣ်တဲလၢ ကမၤဝဲဒၣ်တၢ်ဂီၤခိၣ်တခါအံၤန့ၣ် ဖဲလၢ သုးက့ယဲၢ်လီၤ. အတမ့ၢ်ဘၣ်. အအံၤပှၤမၤတၢ်ဂီၤခိၣ်တဂၤန့ၣ် ပှၤတဂၤအိၣ်လၢသုးက့ယဲၢ်န့ၣ် ပှၤကညီလၢအိၣ်ဖဲသုးက့ယဲၢ်ဒုးကသ့ၣ်ညါလီၤအီၤန့ၣ် အီၤနာ်က့တဲတဲသီ KTLA နကနၣ်မးတဘူၣ်ဘၣ်. အမၤဝဲအတဲဝဲဒၣ်အဝဲအကစၢ် အဝဲတဲဒၣ်န့ၣ် အကမၤဖဲလၢသုးက့ယဲၢ် ဝံၤလီၤဒ်န့ၣ် အဝဲသ့ၣ်ကစးထီၣ်မၤဒီးဝဲဒၣ်လၢသုးက့ဃၣ်ဃၢၤ. Okay fine. နမ့ၢ်ကမၤတၢ်ဂီၤခိၣ်အဒံ လၢသုးက့ယဲၢ် ဝံၤနကဟးမၤလၢကီၢ်သူလ့ၤဒီတဘ့ၣ်ဃီဒီး သုကလဲၤလၢ federal democracy န့ၣ် မ့ၢ်က သုအဒံခိၣ်တဘ့ၣ်န့ၣ် သုကလဲၤသူက့ၤလၢကျဲမတၤဒုတဘိလီၤ. သုကလဲၤလၢ federal ဒီး နသုကသူဝဲဒၣ်ပယီၤစ့, သုကသူဝဲဒၣ်ပယီၤတၢ်ဂီၤခိၣ်, မ့ၢ်န့ၣ်ကီၢ်သူလ့ၤအဒံခိၣ်လၢလၢသုမၤထီၣ်က့ၤ တဘ့ၣ်အံၤခီဒုန့ၣ်, သုတၢ်န့ၣ် သုမၤန့ၢ်ကွဲန့ၢ်လွဲန့ၢ်ကမျၢၢ်ခီဖျိလၢ KTLA မၤထီၣ်ခိၣ်ဧါ. မ့တမ့ၢ်ဘၣ်ခီဒုဒီး မၤကမၣ်ကမျၢၢ်မဲာ်ဟီဧါ. မ့မ့ၢ်ခီဒုန့ၣ် ဆၢကတီၢ်လၢ သုထံၣ်လၢထံဖိကီၢ်ဖိလီၢ်ကီၢ်အဒံခိၣ်လီၤဒီး သုမ့ၢ်သုကမၤကျၢၢ်ဘၢက့ၤတၢ်ကဲန့ၣ်ဃီဧါ. အပိၢ်စၢ်ကဲကဲလဲၣ်. အအံၤမ့ၢ်လဲၤအိၣ်ဖှိၣ်ဒၣ်ဖဲလၢ 4 လါ ဝဲဒၣ် 4 လါဘဲ 22 သီ 2025 န့ၣ် ခဲခဲဝဲသ့ၣ်စးထီၣ်ဒိးဒၣ်လၢသုးက့ယဲၢ်လံ. ဝံၤန့ၣ်တဲဒၣ်ဝဲသ့ၣ်ကဟးဒိးဒၣ်လၢသုးက့ဃၣ်ဃၢၤကိးဘ့ၣ်ဒဲးလီၤ. Fine. မ့ၢ်လဲၤလၢထံသဘျ့ကီၢ်သဘျ့ဒု it's okay. နဒိးသ့မး. နကလဲၤလၢ federal နကဒိနကစၢ် ဒၣ်ဝဲ state အဒံယ့, ဘၣ်ဒုဒီး နကလဲၤ နကသူလၢထံကီၢ် အဒံလၢအဝဲသ့ၣ်သိဒၣ်န့ၣ် အဝဲသ့ၣ်ကသူဝဲလၢ state အဒံလီၤဧါ. မ့တမ့ၢ်ဘၣ်ခီဒုဒီးထံကီၢ်အဒံဧါ. ကဲသိး passport ဧါ. No answer ဒံဧါ. တၢ်စံးဆၢတအိၣ်ဘၣ်. အခိၣ်အနၢ်ဒုးဟးတဲလၢ federal federal အဒံအဖိအီၤဒုန့ၣ် ဟးကးဘၢက့ၤဝဲဒၣ်အခိၣ်အနၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤလၢတဂ့ၤတဘၣ်ဒုန့ၣ် ကဲသိးလၢထံဖိကီၢ်ဖိကထံၣ်ရှဲထီၣ်က့ၤအဝဲသ့ၣ်န့ၣ် အဝဲလီၤဆိကမိၣ်နီၤ ဒီပုၢ်ဝဲၢ်သ့ၣ်. ခဲခဲအံၤန့ၣ် ပှၤသ့ၣ်တဖၣ်န့ၣ်မး အမၤတၢ်န့ၣ် တၢ်တီတၢ်လိၤတအိၣ်လၢၤအဝဲသ့ၣ်ဘၣ်. နကွၢ်မး, မ့ၢ်ထီၣ်န့ၢ်စခန်းတဖျၢၣ်န့ၣ် တဲလီၤန့ၣ် တၢ်ကစီၣ်သန့အဖျၢၣ်တကထိ အံၤပှၤက့ၤထီၣ်န့ၢ်ကဒါစခန်းခံဖျၢၣ်လၢအဝဲသ့ၣ်ထီၣ်တၢ်န့ၢ်ဟီဒုန့ၣ် တၢ်ကစီၣ်တဖျၢၣ်မးတလီၤဘၣ်န့ၣ်ဧါ. သုက့ၤဆိကမိၣ်ကဒါမး တၢ်န့ၣ်တၢ်မ့ၢ်တၢ်တီတမ့ၢ်ဘၣ်. တၢ်အံၤတၢ်မ့ၢ်တၢ်တီတမ့ၢ်ဘၣ်. အဝဲကဒၣ် အဒံခးကမံးတံာ်တၢ်အိၣ်ဖှိၣ်သၢဘျီတဘျီ Salween Peace Park ဝဲၤဒၢး တဲဝဲဒၣ်. Salween Peace Park ဝဲၤဒၢး တဲဝဲဒၣ်. အိၣ်မူဝဲဒၣ်တစးဂၤက့ၤဘၣ်, တကရူၢ်ဖိ တၢ်မ့ၢ်သးတမံၤဂ့ၤတမံၤဂ့ၤခီဒုဒီး အဝဲသ့ၣ်ဟးမၤကီၢ်သူလ့ၤအဒံခိၣ်က့ၤ, အကလဲၤ federal က့ၤ, အဝဲသ့ၣ်က explain က့ၤဝဲ, အဝဲဒၣ်ထံဖိကီၢ်ဖိဒု နမ့ၢ်တဲမၤကီၢ်သူလ့ၤအဒံခိၣ်ဒုကမၤလီၤ. အတနၢ်ပၢၢ်ဘၣ်. အီ ပမ့ၢ်လဲၤ federal ဝဲန့ၣ် ပဘၣ်သိတၢ်ဝဲန့ၣ် ပဘၣ်သိတၢ်ဝဲန့ၣ် မ့ၢ်ယဲန့ၣ်တၢ်တခါအံၤကဲထီၣ်က့ၤတၢ်မနုၤလီၤ တၢ်ကလီၢ်ဟီဧါ. အဝဲလီၤနံၤက့ၤမးနီၤ. ကမျၢၢ်လၢတနၢ်ပၢၢ်ဘၣ်ဒု ကဆိကမိၣ်လၢ ဟုတ်ပြီနီၤ. ကမျၢၢ်လၢမ့ၢ်နၢ်ပၢၢ်မ့ၢ်အီၤ ကတဲဒၣ် ဒီးဝဲဒုကလဲၤလၢ federal ဒီး ပကဘၣ်သူကီၢ်ပယီၤဒီတဘ့ၣ် အဝဲဒၣ်ဒီး ပမၤလၢပအဒံယံၤကလဲၣ်. ယဆိကမိၣ်အဒံတမ့ၢ်လၢထံကီၢ်အဒံတမ့ၢ်ဘၣ်, ကဘၣ်မ့ၢ်လၢ အဝဲဒၣ်မၤလၢဖဲလၢ state အဒံအပတီၢ်လီၤမးနီၤ. အဃိန့ၣ် အဃိန့ၣ် ပမ့ၢ်ဘၣ်ကွၢ်ကဒါက့ၤန့ၣ် အဝဲသ့ၣ်မၤန့ၣ် ကဲသိးဒီးလၢ သု ပှၤလူၤကီၢ်သူ ပှၤလူၤဝဲဒၣ်ဖုနဒါအတၢ်ရဲၣ်တၢ်ကျဲၤတဂ့ၤ, အဝဲသ့ၣ်မၤ ကမၣ်တၢ်ကမျၢၢ်မဲာ် မၤဒ့ဒီတၢ်ကမျၢၢ်သးဖဲတၢ်ဘၢၣ်စၢၤဒီး အဝဲသ့ၣ်ဟးလူၤတ့ဝဲဒၣ်ယဲ ကဲကဲန့ၣ်ဒ်ဧါ. မ့မ့ၢ်လၢ အပတီၢ်မ့ၢ်အိၣ်ဖဲလၢ ဟးမၤဖျဲးတၢ် ဟးတဲတၢ်ကဲကဲန့ၣ်လီၤဒီး ယဆိကမိၣ်န့ၣ် သုသ့ၣ်ညါလီၤမးနီၤ, သုထံသုကီၢ်န့ၣ် အကလဲၤလီၤလၢမတၤတဂၤစုပူၤလဲၣ်. ပှၤလဲၤခးသံသီခါ ပာ်လီၤပှၤကညီသုး, ပှၤကညီသုးတဆၢထၢၣ်လၢ ပပှၤကညီသီခါသ့ၣ်တဖၣ်အဂီၢ်ဘၣ်. ဝံၤန့ၣ် အဲၣ်စ့ဝါအပှၤသ့ၣ်တဖၣ်န့ၣ် ကယဲၢ်မ့ၢ်ပှၤကညီလၢကီၢ်ကရံးအိၣ်လၢသုးက့နွံ လၢသုးက့ဃုအဘၢၣ်စၢၤ ကၠိဒိသ့ၣ်တဖၣ်န့ၣ် ပှၤကမျၢၢ်စံၣ် လဲၤလီၤလၢသဝီပူၤ လဲၤထံၣ်ဒၣ်ဝဲဟံၣ်ဒိၣ်ဃီဒိၣ်န့ၣ် လဲၤထီၣ်အီၣ်ဟုၣ်ဝဲတၢ်ခဲလၢာ်ခဲဆ့. အ PDF ဖိဒူၣ်န့ၣ် နာ်က့ၣ်ရၤမး ခဲကဲန့ၣ် ပှၤအံၤကညီ ပှၤပဝဲဒၣ်ပကညီလီၢ်ခၢၣ်သးသုးက့နွံန့ၣ် ပယီၤလဲၤလဲၤ ကသံၣ်သရၣ် ပယီၤလဲၤလဲၤ ခိၣ်နၢ်လၢအဒိၣ်အထီကၠီၤလၢ computer တဂၤတဖၣ် ပယီၤလဲၤလဲၤ ပပှၤကညီတဂၤမးတကၠီၤဘၣ် computer ဘၣ်. အန့ၣ်န့ၣ် သုကီၢ်န့ၣ်လီၤလၢပယီၤစုလိၤတကဝာ်လံ. နသုကီၢ်န့ၣ် လီၤလၢပယီၤစုလိၤတကဝာ်လံ. ဘၣ်လဲၣ်ပယီၤဟဲအိၣ်လၢသုတၢ်လီၢ်န့ၣ်တကဝာ်လံ. အဃိန့ၣ် အလီၤသးကညီၤဒိၣ်မးမး. လၢယဟဲတဲဒၣ်တဟါညါန့ၣ် တမ့ၢ်လၢယတဲဆါတၢ်ဘၣ်. ယဟဲရှင်းပြဝဲဒၣ်ကမျၢၢ်သ့ၣ်တဖၣ်န့ၣ် လၢကပာ်သူၣ်ပာ်သးလၢအခိၣ်အနၢ်သ့ၣ်တဖၣ်အတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤ. ဖါသီခါလဲၤတုၤဝဲ ဖါသီခါတ့အီၣ်န့ၣ် အမၤဟံၣ်လူအဝဲဒၣ် ထံဆၢကီၢ်ဆၢန့ၣ် သုတဲလၢဖါသီခါန့ၣ်ဟဲ အဝဲဒၣ် ဖါသီခါန့ၣ်ဟဲ အဝဲဖါသီခါသံ, ပှၤအိၣ်တဂၤဖဲမဟါကဟဲတဲယၤဖါသီခါသံဒီး ဖါသီခါကသံဝဲဒၣ် ဖါသီခါတဲအီၤန့ၣ် အမၤဟံၣ်ဃဲ အဃိသတးန့ၣ် ယအဲၣ်ဒိးတဲသုလၢ ပလီၢ်သုသး ဒီးသုခိၣ်သုနၢ်သ့ၣ်တဖၣ် ပှၤကပျးသုလၢ တၢ်ဒုးတၢ်ယၤလၢအံၤတစဲးလၢန့ၣ်တစဲး သုတဘၣ်လိၣ် fall in love ဘၣ်. ယတဲနၤ လၢသုးက့ယဲၢ်န့ၣ် ပှၤသုးဖိစံၣ်ဖျိးထဲလဲၣ်. တၢ်လၢတၢ်ဒုးတၢ်ယၤတခါန့ၣ် ပှၤသုးဖိလၢလီၢ်ကီၢ်ထံသဘျ့ကီၢ်သဘျ့တုၤလၢစံၣ်ဖျိးအပတီၢ်န့ၣ် ခိၣ်နၢ်မၤမတၤဒ်လဲၣ်. ခိၣ်နၢ်ဂ့ၤဧါ ခိၣ်နၢ်အၢဧါန့ၣ် သုကစၢ်ပဲာ်ထံနီၤဖးကဒါက့ၤ. အအံၤပှၤသုးဖိလၢတကြၢးသံဘၣ်သံ, ခီဖျိလၢမနုၤလဲၣ် ခိၣ်နၢ်တဟ့ၣ်လီၤတၢ်စုကဝဲၤလၢလၢပှဲၤပှဲၤဘၣ်. လၢတဟ့ၣ်လီၤတၢ်စုကဝဲၤလၢလၢပှဲၤပှဲၤဘၣ်အဖီခိၣ်န့ၣ် လၢတဟ့ၣ်လီၤတၢ်စုကဝဲၤဘၣ်လၢလၢပှဲၤပှဲၤအဖီခိၣ်န့ၣ် အဝဲသ့ၣ်ဟးဘါပျးသးလၢကမျၢၢ်မဲာ်ညါလၢအဝဲသ့ၣ်ဒုးဒၣ် အဝဲသ့ၣ်ဒုးဒၣ် လၢန့ၣ်ကမျၢၢ်ဘၣ်တူၢ်ဒၣ်, အဝဲဒၣ်ပှၤသုးဖိဘၣ်တူၢ်ဒၣ် အဝဲသ့ၣ်တဆိကမိၣ်ဘၣ်. အဃိန့ၣ် ပာ်သူၣ်ပာ်သးလၢ KNU ခိၣ်နၢ်အတၢ်ဖံးတၢ်မၤသ့ၣ်တဖၣ်အံၤ, တၢ်တဲလၢယတဲတဟါညါအံၤန့ၣ် တၢ်မ့ၢ်တၢ်တီလဲၤလဲၤလီၤ. အဃိန့ၣ် ပာ်သူၣ်ပာ်သးဒီပုၢ်ဝဲၢ်သ့ၣ်နီၤ, ခဲမုၢ်ဆ့ၣ်မးယကဟဲတဲအါထီၣ်ဘၣ်ဃးဒီးတၢ်သဘျ့အဂ့ၢ်ဒီး အဝဲဒၣ် တၢ်ကစီၣ်လၢသု KNU တဲဒီးလၢယတဲဘၣ် ယဘၣ်တဲဒုန့ၣ်မ့ၢ်နီၤ. အအံၤဘၣ်ဃးဒီးကသံၣ်ယဲၢ်ကကွဲၢ်န့ၣ် တၢ်ဂ့ၢ်တၢ်ကျိၤလဲၤတုၤဖဲလဲၣ်. ယကဟ့ၣ်အဝဲသ့ၣ် chance မ့ၢ်, ယကဟ့ၣ်အဝဲသ့ၣ် chance, မ့ၢ် KIC ကတဲဖျါထီၣ်ဧါ, ဒီးအခိၣ်အနၢ်သ့ၣ်တဖၣ်န့ၣ် မၤဘံၣ်မၤဘၢက့ၤဝဲဒၣ်ဧါ, ကရှင်းက့ၤဝဲဒၣ်လၢကစၢ်ဧါ, မ့မ့ၢ်ဘၣ်ခီဒုန့ၣ် ယါမါတခါန့ၣ် ခီဒုန့ၣ် အဝဲသ့ၣ်ကတဲကလံၣ်ဝဲဒၣ်ကမျၢၢ်ထံဖိကီၢ်ဖိလၢအဝဲသ့ၣ်ဒွဲၣ်အူအီၣ်ဝဲဒၣ်န့ၣ်, ပကစးတဲဒၣ်လၢခံတနံၤနီၤ, ပှၤသ့ၣ်တဖၣ်န့ၣ် ဘၣ်ဟ့ၣ်အီၤ chance မ့ၢ် တၢ်မ့ၢ်သးကသံၣ်တခါန့ၣ် သုးခိၣ်မတဂၤတၢ်လဲၣ်, ဒီးသုးခိၣ်တဂၤန့ၣ် မၤသကိးတၢ်လၢသုးခိၣ်ဒီးမတဂၤလဲၣ်န့ၣ်, ပကတဲလိာ်သးခဲမုၢ်ဆ့ၣ်နီၤ. ပဘၣ်ဟ့ၣ်အဝဲသ့ၣ်တၢ်ဆၢကတီၢ်မး. နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤယပှၤကလုာ်ယပှၤကညီထံဖိကီၢ်ဖိကိးဂၤဒဲး. တၢ်ဘျုး.